ကစၢ်နၤတၢ်တမံၤယဲ, ကစၢ်တၢ်ဆူၣ်မးန့ၣ်, နၤအံၤပှၤကညီမး, ပှၤကညီမး အဝဲ ကီၢ်လၤဝါလဲၣ်. ဒီးနကွၢ်မဲာ်သၣ်အံၤ ပှၤကညီမးကီၢ်လၤဝါလီၤ. လၢန့ၣ် ကွၢ်လံဖိဒိၣ်ခွါန့ၣ် ပှၤကညီဝဲ ဟဲထီၣ်နံၤညါ သိးဒီးအဝဲပှၤကညီဆ့, လၢနၤန့ၣ် ပှၤကညီဆ့ ပၢ် ပၢ်လၢထဲကဒီးသးပှၢ်တကုာ်. ယဲဒၣ်တၢ်တဂီၤညါအံၤ ကီမးကီဟီၣ်မးဟီၣ်လၢလါတကုာ်အံၤမး, မ့ၢ်ဧါ, ကီမးကီဟီၣ်မးဟီၣ်, ယကိအဒ်လီၤ, ထဲပယီၤတဘ့ၣ်ဧါ. နၤယကတဲနၤလိၤ တမ့ၢ်ပှၤကညီဘၣ် နသိးဆ့ပှၤကညီဘၣ်, ကွၢ်လံယၤဒံးဧါ, ပှၤကညီဆ့ကၤဂီၤကံဒံးဧါ, သုဂီၤဂီၤ သုဂီၤဂီၤ, သုဂီၤဂီၤဒီးကတဲဘၣ်နမိၢ်န့ၣ်လီၤ, ပှၤကညီန့ၣ်သုဘၣ်ဂီၤ, သုဂီၤဂီၤလီၤမးတနၤလီၤဟးက့ၤနၤဖဲလီၤ. ယကတဲဘၣ်နၤ လၢခံန့ၣ် ဆဲးသးမ့ၢ်လီၤပှၤကညီကဲနဟူဧါ, မ့ၢ်လီၤပှၤကညီလၢခံ, ယမ့ၢ်ထံၣ်နၤကဲဒ်ဒုးနၤဒုး, တညီဘၣ်နဟူဧါ တဲနၤမိၢ်န့ၣ်လီၤ, တဲအါလီၤဘၣ် အီၣ်လိာ်ဒုးအီၣ်လိာ်, ယကတဲဘၣ်နၤမိၢ်န့ၣ်လီၤ, ပာ်လံ.